န့ၣ်လဲၣ် ထီၣ် ထီၣ်ဘၣ် မ့ၢ်က့ၤဒ့လၢစံးန့ၣ်ဒီး တဟ့ၣ်သုလံာ်စီဆှံ ဟံၣ်ဖိဃီဖိလၢလံာ်စီဆှံဒီးပဝဲလံာ်စီဆှံအလီၤတိၢ်လီၤဆီဘၣ်. မ့ၢ်တၢ်စံးဘျုးဒီး တၢ်စံးထီၣ်ပတြၢၤအဃိန့ၣ် မ့ၢ်လံာ်စီဆှံလီၢ်လံၤဖိ ပှၤတနီၤသူရိးဘံၣ်မဲာ်ဘၣ်ဘၣ်ဒံးန့ၣ်မ့ၢ်နီၤ. အဝဲ ဖဲလံာ်စံးထီၣ်ပတြၢၤ 90 အဆၢဖိ 14 တုၤလၢ 16 န့ၣ် မ့ၢ်သးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤ, ဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤ, ဒီးယကအိၣ်ဒီးအီၤ, ယကမၤပူၤမၤဖျဲးအီၤ, ဒီးမၤလၤကပီၤအီၤလီၤ. ယကဒုးမံသူၣ်မံ သးအီၤလၢ တၢ်အိၣ်ကၢအိၣ်ခိး, ယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. Psalm chapter 90, verse 14 and 16. When that going back before the read that, okay? အဝဲန့ၣ်မ့ၢ်ဝဲဒၣ် အဝဲ ယွၤတၢ်အၢၣ်လီၤနၤအံၤ, အဃိန့ၣ်န့ၣ် ယွၤတၢ်အၢၣ်လီၤ, ဝဲဒၣ်ကိးဂၤဒဲးန့ၣ်န့ၣ် တဘျီတခီၣ် ပသးပ့ၤနီၣ်ဒုးစဲဘူးပသးဒီးကစၢ်ယွၤန့ၣ်, မ့ၢ်ဧါ. ခဲကဲဒ်သိးသုအိၣ်ဒီးတၢ်စံးထီၣ်ပတြၢၤကစၢ်ယွၤဟံၣ်ဖိဃီဖိသ့ၣ်တဖၣ်န့ၣ်, အဝဲန့ၣ်မ့ၢ်ဝဲဒၣ် သုသ့ၣ်နီၣ်ထီၣ်က့ၤအီၤ, အဝဲအံၤန့ၣ်န့ၣ်မ့ၢ်ဝဲဒၣ် ပတၢ်ဒုးစဲဘူးပသးဒီးကစၢ်ယွၤလီၤ. အဝဲန့ၣ်အဂ့ၤကတၢၢ် လံာ်စီဆှံဖိတဆၢအံၤန့ၣ်န့ၣ် အခီပညီန့ၣ် ဖဲသုမံနီၤမ့ၢ်ဂ့ၤ, သုအိၣ်တပူၤလၢ်လၢ်မ့ၢ်ဂ့ၤန့ၣ် ဖးအီၤ, ရူးအီၤမ့ၢ်သ့တိၢ်သံဂၤမ့ၢ်နီၤ. အဝဲန့ၣ်မ့ၢ်ဝဲ ယတၢ်ဟ့ၣ်သုကိးဂၤဒဲး ဃုာ်ဒီးဟံၣ်ဖိဃီဖိလီၤ. အဝဲ တၢ်လၢတၢ်တသ့ၣ်ညါကစၢ်ယွၤဘျုးဘၣ်န့ၣ် အဝဲကဲမနုၤလဲၣ်. အဝဲကဲဝဲဒၣ်လၢ နမ့ၢ်တသ့ၣ်ညါကစၢ်ယွၤဘျုးဘၣ်န့ၣ် နတဒိးန့ၢ်ဘၣ်တၢ်ထုကဖၣ်လၢနဘါထုကဖၣ်န့ၣ် အဝဲ တစံးဆၢနၤဘၣ်. မ့ၢ်ဧါ. ဖဲအဝဲန့ၣ် အဝဲ ဖဲန့ၣ် ယကမၤ ဖဲ 15 န့ၣ်န့ၣ် တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီး ယကမၤပူၤမၤဖျဲးအီၤ တဲဝဲဒၣ်. အဝဲ တၢ်မၤပူၤမၤဖျဲးဝဲအံၤန့ၣ်န့ၣ် အမ့ၢ်ဘါထုကဖၣ်န့ၣ် တဲဝဲဒၣ်ဆူမဲာ်ညါ အမ့ၢ်ကိးထီၣ်ယၤန့ၣ် ယကစံးဆၢအီၤ. မ့ၢ်ယဲန့ၣ် ယအဲၣ်ဒိးသံကွၢ်သု သုမ့ၢ်ဃ့ဘါထုကဖၣ်သုတလီၤကီလၢကစၢ်ယွၤဒိကနၣ်ယၤ လီၤကီကိးဂၤဒဲးလီၤ မ့ၢ်ယၤ. အဃိန့ၣ်န့ၣ် အဝဲတဲဒၣ် ပဘၣ်မၤယဲလဲၣ် ပဘၣ်ဒုးစဲဘူးပသးဒီး အဃိန့ၣ် ဟံၣ်ဖိဃီဖိတနံၤညါအံၤန့ၣ် လၢဖိဆံးဖိသ့ၣ်တဖၣ်သ့ၣ်တဖၣ်န့ၣ် သုကဘၣ်ဒုးစဲဘူးသုသးဒီးကစၢ်ယွၤ တၢ်ဂ့ၢ်တၢတဘ့ၣ် လၢသုကလဲၤ သုစံးထီၣ်ပတြၢၤကစၢ်ယွၤဝံၤလံ ခါဆူညါသုကလဲၤန့ၣ် သုကဘၣ်မ့ၢ်ပှၤလၢ အဒုးစဲဘူးအသးဒီးကစၢ်ယွၤလီၤ. အဝဲ လၢပူၤကွံာ် 2000 တၢ်သ့ၣ်နီၣ်မ့ၢ်တကမၣ်ဘၣ် 2090 န့ၣ် ယထံၣ်လၢ အဝဲဒၣ် လံာ် ဝဲလဲၤဆူညါလံာ်မ့ၢ်ကွဲးဝဲဒၣ်ယဲ 1995, 1990 န့ၣ် အဝဲပှၤတဂၤ အဝဲအအိၣ်ဒီးအဆါဝဲဒၣ် ဖးဒဲး အဝဲအိၣ်ဝဲဒၣ်ဒီး အဝဲပှၤတ့ထိၣ်ဖိတဖၣ်မး အဝဲမၤဝဲဒၣ်ထိၣ်တဖၣ်န့ၣ် ပှၤသိၣ်လိအီၤလၢအတဲဒၣ်ဒီးထိၣ်ကံၢ်ဒီးတဖၣ်န့ၣ်မး အဝဲထိၣ်ကံၢ်ဖိတဖၣ်န့ၣ် ပှၤမ့ၢ်မၤလိတၢ်တဲဒၣ်သ့မး ဒီးထိၣ်ကံၢ်ဖိတဖၣ်န့ၣ် ဖဲန့ၣ်န့ၣ်လီၤ အဝဲဒ်လဲၣ်န့ၣ် ယကတဲသု အဝဲလဲၤကွၢ်ဝဲဒၣ်ဒီး ကလဲၤကွၢ်ဝဲဒၣ်ဒ်သိးကကဲတၢ်ဂံၢ်တၢ်ဘါန့ၣ် ထိၣ်ကံၢ်တဘ့ၣ်န့ၣ် ထိၣ်ကံၢ်ဖိတဘ့ၣ်န့ၣ် အဝဲဒၣ်အကဲဒၣ်တၢ်အဂ့ၤလီၤနၤ အဝဲ အအိၣ်ဒီးပျံၤဒီးအဂီၤတဘိဒီး အလါတဘိ အဝဲပပာ်လၢ အဝဲ ခဲပူၤန့ၣ်ဘၣ်ဒီး နမ့ၢ်လဲၤထုးအခီၣ်လၢ အဝဲအဂီၤတဘိန့ၣ်န့ၣ် အဝဲတဲယွၤမ့ၢ်ယပှၤကွၢ်သိ ဒီးနမ့ၢ်လဲၤထုးလၢအလါတဘိဒီးတဲဒၣ် လဲၤဆူညါတဲဝဲဒၣ် ပှၤတဂၤကနၣ်ဝဲမုာ်ယဲဒီး အဝဲလဲၤပှ့ၤဝဲဒၣ် တၢ်ဖိသရၣ်ယဲလဲၣ်ဝဲ အဝဲကွဲးတၢ်ဖိန့ၣ် အဆၢဝဲဒၣ် အဝဲဒၣ်ယွၤမ့ၢ်ယပှၤကွၢ်သိ ဝဲဒၣ်ကပာ်ဝဲထုးဝဲ ဝဲဒၣ်တဲဒၣ်ဝဲလဲၤဆူညါ ယံာ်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 လီၤ တဲအသးကထုးကံၢ်ကပၤလၢာ် ထိၣ်ကံၢ်တဘိတဲအီၤဒီးမိၢ်ခိၣ်ဒီးတဲဝဲဒၣ် နလဲၤထုးပှၤခံပှၤလီၤ ပလီၤတဲာ်သံလီၤ အဃိန့ၣ်န့ၣ် တၢ်လၢပတၢ်အိၣ်ဘူးန့ၣ်န့ၣ် ပတၢ်သးစဲဘူးဒီးကစၢ်ယွၤန့ၣ်န့ၣ် အကဘၣ်အိၣ်ဝဲဒၣ်လၢ ကိးဆၢကတီၢ်န့ၣ် သုဟးထီၣ်လံ, သုဟးထီၣ်လၢသုဟံၣ်ပူၤန့ၣ်န့ၣ် ကဘၣ်သးကညီၤဘါထုကဖၣ်တဂ့ၤ. ပနီၣ်သိလ့ၣ် ပနီၣ်ကါတဂ့ၤတဖၣ်န့ၣ်န့ၣ် တဘျီတခီၣ်ပသိလ့ၣ်တဖၣ်ဆဲးတဂ့ၤတဝါဘၣ် အိၣ်ဘၣ်ဒိဘၣ်တဲာ်လီၤ ကဲထီၣ်တၢ်ဟးဂူာ်ဟးဂီၤ ဘၣ်ပာ်သူၣ်ပာ်သးမးနီၤ. အဃိန့ၣ်န့ၣ် ပတၢ်သးစဲဘူးဒီးကစၢ်ယွၤန့ၣ်န့ၣ် အတၢ်ကဲဘျုးလၢပဂီၢ်န့ၣ်န့ၣ် မ့ၢ်ဝဲဒၣ် တဲဝဲဒၣ်နီၤ ယကမၤပူၤဖျဲးအီၤ ယကပာ်ထီၣ်ထီအီၤ လၢအသ့ၣ်ညါယမံၤအဃိလီၤ. အဃိန့ၣ် မ့ၢ်ကိးထီၣ် ကစၢ်ယွၤန့ၣ် တၢ်လၢပကိးထီၣ်ပသ့ၣ်ညါအမံၤ, တၢ်လၢယွၤန့ၣ် အဝဲဒိၣ်ဝဲ, ဒီးအတ့လီၤမူခိၣ်ဒီးဟီၣ်ခိၣ်, အဝဲတ့ဘၣ်ကိးဂၤဒဲး, ဒီးအဝဲကွၢ်တၢ်ခဲလၢာ်ခဲဆ့, လၢသ့ၣ်ညါမံၤဖိန့ၣ် တဲဒၣ်သးကပာ်ထီၣ်ထီအီၤ, သုဝဲဒၣ်မ့ၢ်ဂ့ၤ ဟံၣ်ဖိဃီဖိမ့ၢ်ဂ့ၤ, သုမ့ၢ်သ့ၣ်ညါကစၢ်ယွၤအမံၤန့ၣ် လၢပှၤသူၣ်ပှၤကါသုလဲၤအီၤ, ခဲလၢာ်ခဲဆ့န့ၣ်, အဝဲ, ကစၢ်ယွၤကပာ်ထီၣ်ထီသုဒီး ဒီး လၢအဂၤတထံၣ်န့ၣ် အဝဲတၢ်အၢၣ်လီၤနီၤ သုသးမ့ၢ်စဲဘူးဒီးအီၤန့ၣ်နီၤ, တၢ်အၢၣ်လီၤဝဲအဂၤတထံၣ်န့ၣ် တဲဒီးဝဲဒၣ်ဝဲလဲၣ်, ကကိးထီၣ်ယၤ ဒီးယကစံးဆၢအီၤလီၤ. ဖဲန့ၣ် နမ့ၢ်ဘါထုကဖၣ်န့ၣ်, မ့ၢ်ကိးထီၣ် ဘါထုကဖၣ်ကစၢ်ယွၤန့ၣ်, ကစၢ်ယွၤစံးဆၢပှၤ, ယသိၣ်လိသုလံ, ဘၣ်ဃးဒီးအဝဲတၢ်ထုကဖၣ်အဂ့ၢ်အကျိၤန့ၣ်, ယၤန့ၣ်အဝဲ, ခီဖျိ ယဘါထုကဖၣ်လၢသုဂီၢ်န့ၣ် ဒ်သိးယဖိယလံၤတၢ်အိၣ်ဖှိၣ်ဖိကိးဂၤဒဲး, အဝဲသ့ၣ်ဘါထုကဖၣ်တၢ်ဂၤ နကဒိကနၣ်အီၤ နကအိးထီၣ်, မ့ၢ်ဧါ, မ့ၢ်အိးထီၣ်နၢ်ဒီး, အခီပညီကစၢ်ယွၤစံးဆၢသုတဘျီဃီလီၤနီၤ. အဝဲန့ၣ်မ့ၢ်တၢ်ဆိၣ်ဂ့ၤလၢအဘၣ်ပှၤ, အတဲဒၣ်ဖဲလဲၣ် ပဘၣ်မၤယဲလဲၣ်, ပဘၣ်သးစဲဘူးဒီးမ့ၢ်ဧါ, သုကဟံးသုဖိသု, သုကဟံးသုဖိသုဝၤလီၤန့ၣ်, ယထံၣ်ဘၣ်ပှၤမၤလၢတၢ်တ့တၢ်ဖျီလ့ၤပူၤန့ၣ် ကွဲးလီၤဝဲဒၣ်သးခံဖျၢၣ်ဘၣ်ကွဲးတဖျၢၣ်ဃီန့ၣ်, သုထံၣ်ဧါ. အဃိန့ၣ် ပဝဲဒၣ်ဟံၣ်ဖိဃီဖိလၢပဘၣ်အိၣ်ဒီးသးခံဖျၢၣ်တဖျၢၣ်ဃီန့ၣ် ပသ့ၣ်ညါလံ, တုၤလၢလၢန့ၢ်လီၤသးယံာ်ထီၣ်လီၤ သးခံဖျၢၣ်ဝဲသ့ၣ်ဖးလီၤ, နီၢ်ဘံဒီး အဝဲသးခံဖျၢၣ်န့ၣ် တအိၣ်တဖျၢၣ်ဃီ, မ့ၢ်အက့ၤဝဲဝဲဒၣ် ပဆှၢတၢ်ကီးလၢညါခါဘၣ်မၤသးခံဖျၢၣ်ဘၣ်တုၤလီၤဝဲဒၣ်ဒီးပျၢ်ဒ့ၣ်ဖီယၤ, မ့ၢ်လီၤဘၣ်လၢခံအဝဲ သးန့ၣ် အသဲၣ်ဖးဝဲလီၤ. ဘၣ်မနုၤဃိလဲၣ်န့ၣ် ခီဖျိပတၢ် ခီအံၤဆီဖီန့ၣ် ပတၢ် ဒုးစဲဘူးပသးဒီး ဟံၣ်ဖိဃီဖိတသ့ဘၣ်အဃိန့ၣ်လီၤ. အဃိန့ၣ် အဝဲတဲဒၣ်ဖဲန့ၣ်န့ၣ် နမ့ၢ်အိၣ်ဒီးနတၢ်ဆိကမိၣ်ဒ်န့ၣ် နကိးထီၣ်ကစၢ်ယွၤ ကစၢ်ယွၤတကနၣ်နၤဘၣ်. အတဲဒၣ်ကစၢ်ယွၤတဲဒၣ်လဲၣ် နဘၣ်ဒုးစဲဘူးနသးဒီး ပာ်နသးဒီးကစၢ်ယွၤတဖျၢၣ်ဃီ, မ့ၢ်ဧါ. အဝဲ ကစၢ်ခရံာ်တဲဝဲဒၣ် ပှၤကိးဂၤဒဲးမ့ၢ်ကိးထီၣ်ပၢ်ဧၢ, ကစၢ်ဧၢ ကစၢ်ဧၢန့ၣ် တတုၤလၢတၢ်ဂ့ၢ်ခီၣ်ထံးဘၣ်. မ့ၢ်ထဲဒၣ်ပှၤမၤတၢ်လၢအဘၣ်ဝဲပၢ်အသးလီၤ. တၢ်မၤတၢ်ဘၣ်ပၢ်သးစံးတၢ်န့ၣ် မ့ၢ်ဝဲဒၣ်တၢ်သးစဲဘူးလၢ ကစၢ်ယွၤ, အဝဲ ခဲအံၤ ပှၤ လၢလံာ်စီဆှံပူၤန့ၣ်ဒီး အပိာ်မုၣ်လွံၢ်ဂၤ, အပိာ်မုၣ်လွံၢ်ဂၤန့ၣ်ဒီး အတန့ၢ်ဘၣ်, အဝဲသ့ၣ် ကစၢ်ယွၤအိးထီၣ်အဒၢလီၢ်, စီၤဒၤဝံးအီၤဒီး အလဲၤဟံးန့ၢ်က့ၤဝဲဒၣ် အဝဲတလါစီဆှံယၤ, ဟဲက့ၤအီၣ်က့ၤကလံၣ်ပၢ်ကဝူၤ သူၣ်ခုသးခု ဖီတၢ်လီၤ, အဝဲစီၤစီလူး အဖိမုၣ်လၢအဝဲဟံးဝဲတၢ်ဟ့ၣ်အီၤတၢ်ကွၢ်ဒီးနံၤလီၤယၤဒ်, တမၤတၢ်ဒ်ဝဲပျုၢ်, ကစၢ်ယွၤပ့းက့ၤဒၢလီၤဆံးယၤယၤ, အဝဲန့ၣ်ကစၢ်ယွၤပ့း ပိာ်မုၣ်ဒၢလီၢ်အဃိန့ၣ် မ့မ့ၢ်ခဲတနံၤညါအံၤန့ၣ် ဟံၣ်ဖိဃီဖိတဒူၣ်အတဘၣ်တၢ်ဒ်န့ၣ်ဘၣ် မ့ၢ်အဝဲအိၣ်ဒၣ်ဒီး ပိာ်မုၣ်ဖိသၢဂၤလၢာ် အတၢ်ဒီးယဆိကမိၣ်ဒီး ယတဲမ့ၢ်မၤဒီးပိာ်ခွါဖိတဂၤမ့ၢ်ယတဲ ဘၣ်သ့ၣ်သ့ၣ် အဝဲသရၣ်တဂၤ အအိၣ်လၢယၤ ယကဲတၢ်ဖိသရၣ်လၢတၢတဂၤ လၢအိၣ်ဖဲတကး ယကဲပှၤလွံၢ်ဂၤတဂၤဘၣ် အတဲ I'm a curse, pastor, pastor မ့ၢ် I'm a curse ဘၣ်လဲၣ်ယတဲ because အဝဲအဖိပိာ်ခွါတအိၣ်ဘၣ်တဲ အိၣ်ထဲပိာ်မုၣ်လီၤ. ဝဲဒၣ်ယတဲအီၤ no, you are a pastor, you are a reverend, you know, I don't want you to talk in there because the fruit of your wife, and then everything that is come from God. So you have your daughter, okay? မ့ၢ်ဧါ, ဝံၤလီၤကီ ပမ့ၢ်ကွၢ်လၢလံာ်စီဆှံပူၤဒီးဟီဒုန့ၣ် အတဲဝဲယကဲအံၤ, ဖိအဝဲလၢပှၤယူဒၤဖိတၢ်ဘူၣ်တၢ်ဘါဟီဒုန့ၣ်န့ၣ်, ပှၤလၢလံာ်စီဆှံတဲဝဲဒၣ် ပှၤလၢလၢအဖိဝဲၢ်ဖိအိၣ်န့ၣ် ပှၤဘၣ်ဆိၣ်ဂ့ၤဘၣ်, အဖိဝဲၢ်ဖိန့ၣ် ဘၣ်မ့ၢ်ပိာ်ခွါ, အဝဲကစၢ်ခရံာ်န့ၣ် အဝဲအိၣ်ဖျဲၣ်ထီၣ်န့ၣ်, အိၣ်ဒီးအပိာ်ခွါဖိ ပှၤဟဲကၠီၤဒီးထူလီၢ်ဘၣ်မူဒါ ပှၤလဲၤဟ့ၣ်အီၤ, မ့မ့ၢ်လၢအဝဲလၢအကျါဝဲဖဲန့ၣ်န့ၣ် ပအိၣ်ဒီးပဖိဝဲၢ်ဖိလၢပိာ်ခွါန့ၣ်ယါ, အဝဲ ဖဲန့ၣ်န့ၣ် ဒူၣ်ဖိထီဖိတဖၣ် ပှၤဟဲကၠီၤဒီးထူဒီးဘျါဒီး ပှၤဟဲဟ့ၣ်အီၤ, တဘၣ်ဒၣ်ခံဘၣ်ဒၣ် ပှၤဟ့ၣ်လီၤ မ့ၢ်လၢပိာ်မုၣ်န့ၣ် အဝဲသ့ၣ်ပာ်လၢတၢ်ဆိၣ်ဂ့ၤလၢခံတခါ, အမ့ၢ်အိၣ်ဖျဲၣ်လၢပိာ်မုၣ်လၢအဝဲၢ်ခိအီၤဒုန့ၣ် အဝဲသ့ၣ်ဟ့ၣ်ဝဲဒၣ်လၢမနုၤလဲၣ်, အဟ့ၣ်ဝဲဒၣ်လၢမူရၤ, ဟဲကၠီၤဒၣ်မူရၤ, ပကဘၣ်မ့ၢ်ပှၤလၢအမၤယွၤတၢ်မၤ, အိၣ်လၢ အဝဲ အခီဒီး အဝဲ မူရၤတခါန့ၣ်ဒီးအပှ့ၤဒိၣ်မး ဖဲကစၢ်ခရံာ်ထံၣ်ဒီးသန့ၤသးလၢအဝဲသ့ၣ်တဲဒၣ်လီၤ မတၤတဂၤတဂၤလဲၣ်, အဟဲထီၣ်ကၠီၤဝဲဒၣ်သိနၢမူဧါ ပကိးယၤလဲၣ်, ဟဲထီၣ်လီၤလီၤဝဲ, ဃုကစၢ်ခရံာ်လၢအသိဝဲန့ၣ်, စီၤယူဒၤအံၣ်စကၤရံၤအီၤဒီး မ့ၢ်အဝဲတလီၤဂာ်ဒီးပှၤတဂၤလံ အကွၢ်ဝဲဒၣ်တၢ်တခါအံၤ လီၤကီယၤလဲၤဃုလၢကစၢ်ခရံာ်ခီၣ်အံၤ လဲၤဆါက့ၤဒ်လဲၣ် ဟ့ၣ်လီၤလၢပှၤဖီၣ်ဝဲယၤဖိန့ၣ်ဒီဒူၣ်ဝဲ, ဘၣ်ဆၣ်ဒီး ကစၢ်ခရံာ်သ့ၣ်ညါတဘျီဃီလီၤ လၢအသးဝဲတဲ, အမၤပိာ်မုၣ်အံၤမၤတၢ်ဂ့ၤလံ. အဃိန့ၣ် ပဖိမုၣ်ဖိခွါန့ၣ်န့ၣ် ပကဘၣ်မ့ၢ်ပှၤလၢအဒုးဒိၣ်ထီၣ်အီၤလၢ တၢ်ဘျုးတၢ်ဖှိၣ်, ပဘၣ်ဒုးဒိၣ်ထီၣ်လၢတၢ်ဘျုးတၢ်ဖှိၣ်, ပဝဲဒၣ်ပဒိၣ်ထီၣ်လၢ ဒ်သိးယတဲသုဖဲမုၢ်ကလၢသရိာ်ပူၤန့ၣ် ပဒိၣ်ထီၣ်လၢ ပဘၣ်လၢတၢ်နးတၢ်ဖှီၣ်ကျါ ခီၣ်ဖံးဘၣ်တအိၣ်ဝဲ ပဟးဒၢးဘၣ်ခီၣ်ဖံးဘၣ်, ခီၣ်ဖံးလၢခံ ခီၣ်ဖံးဒီးက့ၣ်အထွဲဘၣ်ဒၢးတဘၣ်ဘၣ်န့ၣ် အိၣ်ဒံး, ဒၢးထီၣ်ကမၣ် ပဖးနးယါလၢဖဲန့ၣ် ဘၣ်ကၠီကီၢ်ဖဲကသံၣ်ကၠိၤခါန့ၣ်အိၣ်ဒံးဧါ, သးပှၢ်, ဖဲန့ၣ် ပဆ့ တဘၣ်ဘၣ်ပၠးလၢပမၤပယီၤပှၤဝဲဒၣ်တဲာ်လုၢ်တဲာ်န့ၣ်ဒံးဧါ, ပယီၤပှၤတဲာ်လုၢ်တဲာ်, ပှၤ ဒ်သိးဖံဘၣ်န့ၣ်ဒုး, ယမိၢ်န့ၣ် ဘၣ်တီဆါဝဲဒၣ်, ဒ်သိးယမိၢ်န့ၣ် ဘၣ်တီဆါဝဲဒၣ်, ပအီၣ်ဘု, ဘုကျ့လီၤ, ပအီၣ်ဘုကျ့န့ၣ် တၢ်လၢဘုကျ့ဘၣ်ပှၤလၢဘုလၢအတဂ့ၤဘၣ်ကတၢၢ်လီၤ, ပကခဲန့ၣ် ပဖိမုၣ်ဖိလၢတဖၣ်န့ၣ် အဝဲသ့ၣ်ဘၣ်ဆိၣ်ဂ့ၤ, ခီဖျိလၢ အဝဲဒုး, အဝဲသ့ၣ်တၢ်မူတၢ်ဒိၣ်အဃိန့ၣ် အဝဲသုကဘၣ်မ့ၢ်ပှၤလၢအသးစဲဘူးဒီး ကစၢ်ယွၤ မ့ၢ်ဧါ, မ့ၢ်, မ့ၢ်, မၤကွၢ်ဒီးအဝဲန့ၣ် ပမၠးလဲၣ်လဲၣ်လီၤ, ပမ့ၢ်သးစဲဘူးဒီးအီၤယၤ, ပတစိနီတခါဘၣ်ဒီး, အဝဲတဲဝဲဒၣ်, ဒီးလၢခံတခါန့ၣ် တုၤအဘၣ်တၢ်ကိၢ်တၢ်ဂီၤဒီးယကအိၣ်ဒီး, တုၤသုဟံၣ်ဖိဃီဖိဘၣ်တၢ်ကီတၢ်ခဲန့ၣ်န့ၣ် အဝဲအအိၣ်ဒီးပှၤ, ဒီးအဝဲ အတၢ်အၢၣ်လီၤဒီး ကစၢ်ယွၤတၢ်အၢၣ်လီၤလၢသုလိၤ, အဝဲတဲဒၣ် တၢ်ကအိၣ်ဒီးအီၤ, တၢ်ကမၤစၢၤအီၤလီၤ. ဒီးယကမၤပူၤဖျဲးအီၤဒီးမၤလၤကပီၤအီၤလီၤ. အဝဲတဲဒၣ်ယကမၤပူၤဖျဲးအီၤမးတကးဘၣ် ကမၤလၤကပီၤဒီးပျးထီၣ်အီၤဒံး, ခီဖျိလၢပသးန့ၣ် ပကဘၣ်မ့ၢ်ပှၤလၢအသးစဲဘူးဒီးကစၢ်ယွၤထီဘိ, အဝဲ ဒီးလၢခံတခါန့ၣ်န့ၣ် ယကဒုး မံသူၣ်မံသးအီၤလၢတၢ်အိၣ်ကၢအိၣ်ခိး, ဖဲန့ၣ်ဒီး birthday အနံၣ်လါတဖၣ်န့ၣ်န့ၣ် ကအိၣ်ဝဲဖးထီနီၤ, သုကအိၣ်ဖးထီ, ဒီးသုကကဲဝဲဒၣ်ပှၤလၢကစၢ်ယွၤဒုးအိၣ်ကၢအိၣ်ခိးသုဒီး ဟဲကျဲဖဲဘၢက အဝဲဒုး ဖိခွါဖိတီဟဲဆှၢဒီး တဲဒၣ်ဒီး ဘၣ်မၤယၤ ဘၣ်မၤတဲဒၣ် တၢ်အံၤအိၣ်ကၢအိၣ်ခိး တၢ်အိၣ်ကၢအိၣ်ခိးဂ့ၢ် ပတဲဖဲဝဲတဲတၢ်ကသံဆိဆိလီၤတဲဝဲဒၣ်, တဲအီၤဒီးမၤအီၤန့ၣ် လၢယကလဲၤတၢ်ဝံၤဒီးန့ၣ် မ့ၢ်သံကဘၣ်လဲၤ မၤယၤလီၤ ဘၣ်လဲၤဃိက့ၤနၤလၢ ဒီးအဂၤတမံၤ ယတဲယၤဘၣ် ဒီးယဖိန့ၣ် ယဖုယဝဲၢ်ဘၣ်န့ၣ် အတဲဧါ နမၤန့ၢ် နအံၣ်စရ့လးဒီး တတီၢ်ထီၣ်ဘၣ်ဘၣ် မ့ၢ်ယတီၢ်ထီၣ်ဘၣ်ဃးလၢယသွၣ်ခိၣ်သ့ၣ်တဖၣ်အဂ့ၢ်ကျိၤယၤ, ယတဲအီၤ ယမ့ၢ်သံခုကဒဲဒဲ ပှၤမ့ၢ်လဲၤခူၣ်လီၤယၤန့ၣ်မး, မ့ၢ်ဧါ, ပှၤလဲၤခူၣ်လီၤလၢနမိၢ် နဖိတဖၣ်န့ၣ် ကိးမုၢ်နံၤဒဲး အသးသယုၢ်နၤ တလါတဘျီ တနံၣ်တဘျီ ဟဲလီၤလၢနအိၣ်, အဝဲန့ၣ်တဲ ကုၢ်ထီၣ်က့ၤယၤန့ၣ်မုၢ်လီၤ, ယတၢ်ဒၢမူဝဲလဲၤတုၤလၢကစၢ်ယွၤအိၣ်ယတဲ, အဝဲတဲဒၣ်ဘိးဒၣ်ဘၣ်သးမ့ၢ်တဲဧါ ယတဲအီၤမ့ၢ်မး, စီၤမိၤၡ့ဧါ, စီၤမိၤၡ့ အဝဲကသံလီၤန့ၣ်, တၢ်လၢစီၤမိၤၡ့န့ၣ် သုမၤလိဘၣ်သရၣ်အဂုၤအဂၤသိၣ်လိသုဘၣ်လၢ စီၤမိၤၡ့န့ၣ် အသွၣ်ခိၣ်ဧါ, အိၣ်ဘၣ်, ပှၤအံၣ်စရ့လးဖိတဖၣ်န့ၣ် မ့ၢ်ဟူးထီၣ်တ့ထီၣ်ဒီး ကျီၢ်ထူဧါ မဒုထူဧါတ့ထီၣ်, တၢ်အံၤဒ်စီၤမိၤၡ့ ကစၢ်ယွၤဝဲတဲ ခီဖျိလၢနတၢ်ကဘၣ်အဃိန့ၣ် တဒုးနၢၤတၢ်လၢပီၣ်တၢ်စံးပာ်ဘၣ်, အဝဲခီဖျိ ကစၢ်ယွၤမၤလၤကပီၤလီၤဆီဆီလီၤန့ၣ်, လီၤလီၤ အဝဲထံၣ်ဒီးအဝဲလဲၤထီၣ်လၢလၢလီၤဒီး အဝဲလီၤမၢ်လိာ်ဝဲဖဲန့ၣ်, ခီပညီန့ၣ် ပှၤမ့ၢ်ပာ်လီၤစီၤမိၤၡ့ အသွၣ်ခိၣ်မ့ၢ်အိၣ်ဘၣ်ဖၢၣ်န့ၣ် ဖဲန့ၣ်န့ၣ် မတဂၤလဲၣ်, ပှၤယူဒၤဖိတဖၣ်ကိးမုၢ်နံၤဒဲး ကလဲၤဘါလီၤစီၤမိၤၡ့ဘၣ်မၤလီၤမ့ၢ်ဧါ. ကစၢ်ယွၤတဒုးထံၣ်ဘၣ်. ကဲ, လၢမုၢ်ဆါခီ ပကနၣ်ဘၣ်ဃးလၢပှၤဖိသၣ် 42 ဂၤတၢ်ဂ့ၢ်န့ၣ်န့ၣ်, အဝဲပကိးလၢ ဝံအ့လံယၤ, ဝံအ့လံယၤလၢအသွၣ်ခိၣ်တအိၣ်ဘၣ်. ကစၢ်ယွၤသ့ၣ်ညါလံ ကစၢ်ယွၤကိးထီၣ်လီၤ ကစၢ်ယွၤထုးထီၣ်လၢကလံၤစိးဝ့ၤ. ဘၣ်မနုၤလဲၣ် အဝဲအမၤသမူထီၣ်က့ၤပှၤသံလဲၣ်တဖၣ်န့ၣ် အိၣ်ဝဲအိၣ်ဒီး အဃိန့ၣ် ပှၤအံၣ်စရ့လးဖိတဖၣ်န့ၣ် ကနာ်အီၤဒီး ကဆိကမိၣ်ဝဲဒၣ်ကဘါလီၤန့ၣ် ကစၢ်ယွၤတမၤဘၣ်. ကဲ မ့ၢ်ယဲန့ၣ်ကစၢ်ခရံာ်ဘၣ် အံၤတချုးဘၣ် ပကတုၤလၢ Easter Sunday ကစၢ်ခရံာ်န့ၣ် အဝဲ တၢ်တပာ်အီၤတၢ်သွၣ်ခိၣ်လၢၤဘၣ်. ခီဖျိလၢ ပမ့ၢ်လဲၤ ကစၢ်ခရံာ်မ့ၢ်အိၣ်လၢတၢ်သွၣ်ခိၣ်ပူၤဒုး ဝဲဒၣ်ဘၣ်နကွၢ်ဒီးကယၤနီၤ, ပလဲၤလီၤ ပလဲၤဘါလီၤဒၣ် ကစၢ်ခရံာ်, ဘၣ်ဆၣ်ဒီးကစၢ်ယွၤတအဲၣ်ဝဲလၢ တၢ်ကကဲထီၣ်သးဒ်န့ၣ်ဘၣ်. အခီပညီန့ၣ် အဝဲပကစၢ်ခရံာ်န့ၣ်န့ၣ် ဖဲအဝဲသံခါန့ၣ်ဧါ, ပှၤလဲၤမၤလၢဖဲန့ၣ်လီၤန့ၣ် ပှၤကိးလီၤသုးဖိ 100 ခိၣ်ဒီးတဲ, ဃုကပှၤတဂၤတဲဂၤဝဲဒၣ် 3 သီ ကကဆၢထၢၣ်မူထီၣ်က့ၤတဲဝဲ, ဟ့, ကိးလီၤ, ဖိလံၤတဖၣ်န့ၣ် လဲၤလီၤလီၤ လဲၤအိၣ်ခိးလီၤလီၤ လဲၤမၤတၢ်လၢဖးဒိၣ်န့ၣ်န့ၣ် စံလီၤလီၤဝဲ ကိးဝဲဖဲန့ၣ် ရိမ့ၤတၢ်ပၢလီၤ, စံလီၤဝဲရိမ့ၤတၢ်ပၢ ကစၢ်ယွၤ ကစၢ်ခရံာ် တတူၢ်လိာ်နီတစဲးဘၣ်. ပှၤလၢထီဒါရိမ့ၤအစံတီၢ်သဲၣ်ဖးက့ၤရိမ့ၤစံန့ၣ် ကစၢ်ယ့ၣ်ၡူးခရံာ် ဟီၣ်ခိၣ်တၢ်ပၢန့ၣ်ဒီး အဝဲဟးထီၣ်က့ၤ လၢယဆၢန့ၢ်ဖိဆံးလၢဝဲဒၣ်လၢမၤဘၣ်အပၢၤဝဲဒၣ်လၢ ပကမၤ drama ဖိတဖၣ်န့ၣ်ဒီး အဝဲကစၢ်ခရံာ် တတူၢ်လိာ်ဘၣ်, ကစၢ်ခရံာ်တတူၢ်လိာ်ဟီၣ်ခိၣ် ပှၤပနီၣ်လၢစံဘၣ်, အဝဲအဘၣ်ထွဲဒီးမနုၤလဲၣ်, ဒီးပှၤအကညီလၢ အဂၤတဖၣ်န့ၣ် ပှၤထံၣ်အီၤလၢအဝဲက့ၤထီၣ်လၢမူခိၣ်ဒံးဧါ, တၢ်အၢၣ်သဝံအက့ၤထီၣ်ကၠီၤဒ်သိးစီၤအ့လံယၤန့ၣ်လီၤ. တၢ်ကၠီၤက့ၤဝဲဒၣ်, အဃိန့ၣ်ယွၤမၤလၤကပီၤအဝဲသ့ၣ် ခီဖျိလၢအသးစဲဘူးလီၤ. ကစၢ်ခရံာ်န့ၣ် ပမ့ၢ်ကျၢၤအဝဲဘါထုကဖၣ်တၢ်, အတဒုးဒီးလ့ပစီသးဘၣ်. အဃိန့ၣ်န့ၣ် လၢခံကတၢၢ်န့ၣ်န့ၣ် ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤ, အခီပညီန့ၣ်န့ၣ် ဝဲဒၣ်ပဘၣ်ဃးဒီးနီၢ်သးန့ၣ် ယွၤကဟ့ၣ်ပှၤတၢ်အုၣ်က့ၤခီၣ်က့ၤ ပဟံၣ်ဖိဃီဖိသ့ၣ်တဖၣ်ခဲလၢာ် ပဟံၣ်တလိၣ်ကိၢ်ဘၣ်. တၢ်တမံၤတၢ်လၢပဘၣ်မၤန့ၣ် မနုၤလဲၣ် တဲဝဲဒၣ်ဖဲမုၢ်ဂၤယတဲန့ၣ် ပဘၣ်သး တခါလီၤပဘၣ်မၤန့ၣ် ပန့ၢ်ဘၣ်ပၠးအိၣ်ပခါန့ၣ်ဝဲန့ၣ် တဘ့ၣ်နီၤ ဒီဒူၣ်ဧါ. အဃိန့ၣ် ပသုဘၣ်တကဲဧါ. ပသးဘၣ်စဲဘူးဒီး, အဃိန့ၣ် လၢတနံၤညါအံၤန့ၣ် တၢ်ကတိၤ ဒုးပှၤအါဂၤဒုးကလီၤဘဲထီၣ်လံ, ယဖံလၢကတအိၣ်ဘၣ်တၢ်ဒံးဘၣ်, အဃိန့ၣ် ပဘၣ်ကွၢ်တၢ်ဒီးလၢကၠီကီၢ်လံလဲၣ် ပလီၤဘဲထီၣ် ပဘၣ်လဲၤဒီးတၢ်မၤဒီးအတၢ်, ပလီၤမၤလၢဖုဖုဖိလီၤ, ပမၤမံၤဖုဖုဖိလီၤ. ယွၤကဆိၣ်ဂ့ၤသု, ကဒီးဟံၣ်ဖိဃီဖိလၢအတူၢ်လိာ်, ဒီးအသ့ၣ်နီၣ်ဒီး အသးစဲဘူးဒီးယွၤဒီး မူသကိးဘါသကိးတၢ်ဝဲအံၤန့ၣ်, ကဟဲစိာ်န့ၢ်သုလၢ တၢ်ဂ့ၢ်လွံၢ်မံၤ, ဒီးနွံမံၤဖဲအံၤ, လၢတၢ်အုၣ်က့ၤခီၣ်က့ၤသပှၢ်ကတၢၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ အကလုၢ်ကထါဝဲန့ၣ်တက့ၢ်. ခဲအံၤပက သးဝံၣ်ဆၢဂ့ၤဆၢဝါလၢ birthday အတၢ်သးဝံၣ်ဖိတယုၢ်